အိၣ်ဆူၣ်သးဖှံမၤန့ၢ်အီၤကဲပူၤဒုၣ်ပူၤဒါ, ခဲအံၤန့ၣ် ယကတဲပၠးဝဲဒၣ်သုတၢ်မၤသးနီၢ်ကီၢ်လၢအကဲထီၣ်ဝဲဒၣ်လၢ Gujarat ကီၢ်စဲၣ်လၢကီၢ် India ဖဲ 2021 အပူၤ, ဒီးတၢ်မၤသးဝဲအံၤန့ၣ် ဘၣ်ဃးဝဲဒၣ်ဒီးပိာ်ခွါတဂၤလၢအမါအိၣ်ဝဲဒၣ်ခံဂၤအဂ့ၢ်န့ၣ်လီၤ. ဒီးအဝဲမၤသံကွံာ်ဝဲဒၣ်အမါတဂၤ, ဒီးဘၣ်မနုၤဃိအမၤသံအမါလဲၣ်, ဘၣ်မနုၤဃိအမါအိၣ်ခံဂၤလၢတၢ်ဆၢကတီၢ်တကတီၢ်ဃီလဲၣ်, ယကတဲပၠးဝဲဒၣ်သုန့ၣ်လီၤ. တချုးဒံးတဲပၠးသုဒံးဘၣ်န့ၣ် ဒီပုၢ်ဝဲၢ်နမ့ၢ်တ subscribe ဘၣ်ဒံး YouTube channel ဘၣ်န့ၣ် ဝံသးစူၤ subscribe ဘၣ် YouTube channel ဒီး share စ့ၢ်ကီးဝဲဒၣ် video ဝဲအံၤန့ၣ်တက့ၢ်. လၢတၢ်မၤသးဝဲအံၤန့ၣ်နီၤ ဘၣ်ဃးဝဲဒၣ်ဒီးပှၤဒီမါဝၤခံဂၤ လၢအမါအမံၤမ့ၢ်ဝဲဒၣ် Sweety Patel ဒီးအဝၤမံၤမ့ၢ်ဝဲဒၣ် Arjay Desai န့ၣ်လီၤ. ယကတဲပၠးဆိဝဲဒၣ်သုလၢ Sweety အဂ့ၢ်န့ၣ်လီၤ. Sweety Patel ဒီးဝဲန့ၣ် တဘျီခါန့ၣ် အဝဲဆီဟံၣ်ဆီဃီဝဲဒၣ်ဒီး ပှၤကီၢ်လၤသူလၢအအိၣ်ဝဲဒၣ်လၢကီၢ်အမဲရကၤ, ဒီးအဝဲဟဲအိၣ်ဝဲဒၣ်လၢကီၢ်အမဲရကၤ, ဆီဟံၣ်ဆီဃီဝံၤဒီး အဝဲန့ၣ်အဖိခွါအိၣ်ဝဲဒၣ်တဂၤ, တုၤမ့ၢ်လၢအဖိခွါအိၣ်ဝံၤအလီၢ်ခံန့ၣ်နီၤ အဝဲဒၣ်အဝၤန့ၣ် ထီဘိန့ၣ် တၢ်ကတိၤအါလိာ်သးနီၤ, တၢ်ထံၣ်တၢ်လီၤပလိာ်ဘၣ်အ့ၣ်လိာ်သးထီဘိ, လၢတၢ်န့ၣ်အဃိန့ၣ် လၢခံဂၤလၢာ်တဝဲန့ၣ် အဝဲသ့ၣ် တၢ်ပာ်သးဖီခိၣ်န့ၣ် လီၤဖးဝဲဒၣ်, ဒီးတၢ်စံးဝဲဒၣ်လၢအဖိခွါတဝဲန့ၣ် ခိးစံၣ်ညီၣ်ဆၢတဲာ်ဝဲဒၣ် ကိးဘျီစံၣ်ညီၣ်ဆၢတဲာ်ဝဲဒၣ်လၢကအိၣ်ဝဲဒၣ်ဒီးအပၢ်လၢကီၢ်အမဲရကၤ, အဃိန့ၣ် Sweety တဝဲန့ၣ် ပာ်တ့ၢ်ဝဲဒၣ်အဖိခွါလၢအမဲရကၤဒီးဟဲက့ၤအိၣ်ဝဲဒၣ်လၢအမိၢ်အပၢ်လၢကီၢ်လၤသူကီၢ်န့ၣ်လီၤ. ဒီး Sweety တဝဲန့ၣ် အဝဲလီၤဖးဒီးအဝၤလံဘၣ်ဆၣ်ဒီးအဝဲအသးနံၣ်စၢ်ဒံးလီၤ. အသးနံၣ်ကအိၣ်ဒံးဒၣ် 24 ထဲန့ၣ်လီၤ. အဃိန့ၣ် ဟဲက့ၤအိၣ်ဝဲဒၣ်ဒီးအမိၢ်ပၢ်လၢကီၢ်လၤသူကီၢ်တယံာ်ဘၣ်ဒီးအမိၢ်ပၢ်တဲဝဲဒၣ်အီၤ, ဖိမုၣ်, နသးနံၣ်စၢ်ဒံး နကြၢးဃုဝဲဒၣ်နသးသမူအတံၤသကိးလၢနခါဆူညါအဂီၢ်. ဖဲန့ၣ်န့ၣ် Sweety တဝဲဆိကမိၣ်ဝဲဒၣ်အမိၢ်ပၢ်တၢ်ကတိၤန့ၣ် မ့ၢ်တၢ်လၢအလိၤနၢ်လီၤ. အဃိန့ၣ် အဝဲပာ်လီၤအသးလၢအမ့ၢ်ထံၣ်န့ၢ်ဒၣ်ပိာ်ခွါလၢအကြၢးဘၣ်ဒီး ကမၤဝဲဒၣ်လၢအသးသမူတံၤသကိးမ့ၢ်နီၤ. ဒီးတဘျီန့ၣ် အဝဲလဲၤဝဲဒၣ်လၢတၢ်တ့တၢ်ဖျီအမူတဝဲန့ၣ် တိကိးဝဲဒၣ်လၢဖိသၣ်ခွါတဂၤ လၢအမံၤမ့ၢ်ဝဲဒၣ် Arjay Desai န့ၣ်လီၤ. Arjay Desai န့ၣ် ဒိၣ်တၢ်ဂ့ၤတကးဒံးဘၣ်န့ၣ် အမ့ၢ်စ့ၢ်ကီးဝဲဒၣ် police officer အမ့ၢ်ဝဲဒၣ်ပလံးတဂၤစ့ၢ်ကီး. အဃိန့ၣ် Sweety ထံၣ်ဝဲဒၣ်ဒီး Sweety ကွၢ်ဝဲဒၣ်ဂ့ၤနီၤ. အဃိသတးန့ၣ် Arjay စ့ၢ်ကီးန့ၣ် ကွၢ်ဝဲဒၣ် Sweety ဂ့ၤ ဒီးအဝဲသ့ၣ်စးထီၣ်ဟ့ၣ်လိာ်သး phone နီၣ်ဂံၢ် ကတိၤသကိးလိာ်သးတၢ် ဒီးအဝဲသ့ၣ်ဟးလိာ်ကွဲသကိးဝဲဒၣ် ရ့လိာ်သးယံာ်ထီၣ်ဒီး အတၢ်ရ့လိာ်တဝဲန့ၣ် ကဲထီၣ်ဝဲဒၣ်လၢဒီတဲာ်တီၤ ဒီးတုၤဝဲဒၣ်လၢ 2016 တဝဲန့ၣ် Arjay ဒီး Sweety တဝဲန့ၣ် အဝဲသ့ၣ်ပာ်လီၤသးလၢကဖျီဝဲဒၣ်အသးန့ၣ်လီၤ. ဒီး Sweety တဝဲန့ၣ် အဝဲက့ၤကိးဟးဝဲဒၣ် Arjay လၢအမိၢ်အပၢ်အအိၣ်, ဒီးအမိၢ်ပၢ်ကွၢ်ဝဲဒၣ် Arjay ဒီးဘၣ်သူၣ်ဘၣ်သးန့ၢ်ဝဲဒၣ်အဖိမုၣ်လီၤ. ဘၣ်မနုၤဃိလဲၣ် Arjay တဝဲန့ၣ် ဒိၣ်တၢ်ပိာ်ခွါကံၢ်ဂ့ၤဂီၤဘၣ်တကးဒံးဘၣ်, အသးစၢ်သးဘီတကးဒံးဘၣ်န့ၣ် အမ့ၢ်စ့ၢ်ကီးဝဲဒၣ် ပၢၤကီၢ်တဂၤအိၣ်ဒီးတၢ်ဖံးတၢ်မၤအဃိန့ၣ် Sweety အမိၢ်အပၢ်တဝဲန့ၣ် ဘၣ်သးဝဲဒၣ်န့ၣ်လီၤ. Arjay တခီန့ၣ် တချုးအဖျီဒ်သိးလၢ Sweety ဘၣ်န့ၣ် အဝဲသ့ၣ်ညါဝဲဒၣ် Sweety အတၢ်အိၣ်မူအဂ့ၢ်အကျိၤခဲလၢာ်လၢ Sweety တဝဲန့ၣ် အဖိခွါအိၣ်တ့ၢ်လၢအမဲရကၤမ့ၢ်တဘျီခါန့ၣ် အဆီဟံၣ်ဆီဃီဘူးဘၣ်ဒ်န့ၣ်န့ၣ် သ့ၣ်ညါဝဲဘၣ်ဆၣ်ဒီးတူၢ်လိာ်ဝဲဒၣ် ဒီးအဲၣ်ဝဲဒၣ် Sweety အဃိန့ၣ် အဝဲသ့ၣ်ခံဂၤန့ၣ် ဆၢတဲာ်ဝဲအသးလၢကလဲၤဖျီဝဲဒၣ်အသးလၢ Hindu ကၠိဘါယွၤသရိာ်တဝဲ, ဒီးတၢ်လဲၤဖျီလၢ Hindu ကၠိဘါယွၤသရိာ်န့ၣ် တမ့ၢ်ဝဲဒၣ်လၢတၢ်ဖျီအဒိၣ်ပသ့ၣ်ထဲန့ၣ်ဘၣ်နီၤ, လီၤဂာ်ဝဲဒၣ်လၢအဝဲသ့ၣ်ဖျီဝံၤဖျီတဲာ်လိာ်သးဒ်န့ၣ်, ဒီးတၢ်စံးဝဲဒၣ်လၢအဝဲသ့ၣ်ဖျီသးဒၣ်လဲာ်န့ၣ် Arjay တဝဲန့ၣ် တဒုးသ့ၣ်ညါဒံးဝဲဒၣ်အမိၢ်အပၢ်လၢအဝဲဖျီသးဒီး Sweety ဘၣ်. ဖျီသးဝံၤတယံာ်ဘၣ်န့ၣ် Arjay တဝဲန့ၣ် ပှ့ၤဝဲဒၣ်ဟံၣ်ဃံလၤတဖျၢၣ် လၢသဝီလၢအမံၤမ့ၢ်ဒၣ် Kharghar ဖဲန့ၣ်, ဒီးအိၣ်သကိးဝဲဒၣ်ဒီးအမါ Sweety န့ၣ်လီၤ. ဒီးအဝဲသ့ၣ်ဖျီသးဝံၤအိၣ်တနံၣ်သ့ၣ်န့ၣ်နီၤ Sweety သံကွၢ်ဝဲဒၣ်အဝၤနီၤ, ပအိၣ်သကိးဝဲဒၣ်အိၣ်ဒီနံၣ်လံနီၤ, နတတဲပၠးဝဲဒၣ်နမိၢ်နပၢ်လၢနဆီဟံၣ်ဆီဃီအဂ့ၢ်ယၤနီၤ, နတဒုးသ့ၣ်ညါယၤလၢနမိၢ်နပၢ်ယၤ. ဖဲန့ၣ်န့ၣ် Arjay တဲဝဲဒၣ်တၢ်ဆၢကတီၢ်အိၣ်ဒံးမ့ၢ်နီၤ, တမ့ၢ်တၢ်ဆၢကတီၢ်အကြၢးအဘၣ်ဒံးဘၣ်အဃိန့ၣ်နီၤ, ပကတဲလၢလီၢ်ခံအတဲဒၣ်ဒ်န့ၣ်ဒီး Sweety တဝဲန့ၣ် အိၣ်ခိးဝဲဒၣ်လီၤနီၤ. ဒီးအိၣ်ဝဲဒၣ်တနံၤနံၤတနံၤနံၤကန့ၣ်န့ၣ် အဝဲတတဲပၠးဝဲဒၣ်အမိၢ်အပၢ်လၢအဝဲဆီဟံၣ်ဆီဃီဘၣ်. ဒီးအမါမ့ၢ်သံကွၢ်တဘျီဘျီလၢ်လၢ်န့ၣ် အဝဲဟးရှဲဟးပဒ့ၣ်ဝဲဒၣ်တၢ်ကတိၤ, မ့တမ့ၢ်ဒီးအဝဲသးထီၣ်ဝဲဒၣ်တၢ်ဟးက့ၤဝဲဒၣ်ဒ်န့ၣ်. မနုၤဃိလၢ Arjay တဝဲန့ၣ် တအဲၣ်ဒိးဒုးသ့ၣ်ညါဝဲဒၣ် Sweety လၢအမိၢ်အပၢ်လဲၣ်. ဘၣ်မနုၤဃိအတပာ်ဖျါထီၣ်ဝဲဒၣ်လၢအဆီဟံၣ်ဆီဃီလၢအမိၢ်အပၢ်အိၣ်လဲၣ်. တၢ်စံးဝဲဒၣ်လၢ Arjay တဝဲန့ၣ် အဝဲဖျီသးဒီး Sweety အိၣ်တနံၣ်ဝံၤအလီၢ်ခံတဝဲန့ၣ် အမိၢ်အပၢ်တဝဲန့ၣ် တသ့ၣ်ညါဝဲဒၣ်လၢအယံာ်အမါအိၣ်လံဘၣ်အဃိန့ၣ် အမိၢ်အပၢ်ဃုန့ၢ်ဝဲဒၣ်အီၤပိာ်မုၣ်လၢအဝဲကဖျီသးအဂီၢ်, ဒီးညီနုၢ်ဒိၣ်မးလၢကီၢ်လၤသူကီၢ်တဝဲန့ၣ် မိၢ်ပၢ်တဝဲန့ၣ် ဃုန့ၢ်ဝဲဒၣ်အဖိမုၣ်အဝၤမ့ၢ်ဂ့ၤ, ဃုန့ၢ်ဝဲဒၣ်အဖိခွါအမါမ့ၢ်ဂ့ၤန့ၣ် မ့ၢ်ဝဲဒၣ်တၢ်ညီနုၢ်လီၤ. ဒီးတုၤမ့ၢ်လၢအယံာ်တဝဲန့ၣ်နီၤ အဝဲအသးနံၣ်ဘူးထီၣ်ဝဲဒၣ်လၢအဝဲန့ၣ် 30 လံနီၤ, ကအိၣ်ဝဲဒၣ်လၢ 26, 27 ဖဲန့ၣ်န့ၣ် အမိၢ်ပၢ်တဲအီၤလၢ နကြၢးဆီဟံၣ်ဆီဃီအဃိန့ၣ်နီၤ, အဝဲအမိၢ်တသ့ၣ်ညါလၢအဆီဟံၣ်ဆီဃီတ့ၢ်လံအဃိန့ၣ် အမိၢ်ပၢ်ဃုန့ၢ်ဝဲဒၣ်ပိာ်မုၣ်တဂၤလၢကဖျီဝဲဒၣ်အသး, ဒီးအယံာ်တဝဲန့ၣ် မ့ၢ်ဖျီဝဲဒၣ်အသးလၢပိာ်မုၣ်တဂၤန့ၣ် ကန့ၢ်ဘၣ်ဝဲဒၣ်စ့ rupees န့ၣ် 2500 တကးဒံးဘၣ်န့ၣ် ကန့ၢ်ဘၣ်ဝဲဒၣ်ဟံၣ်, ကန့ၢ်ဘၣ်ဝဲဒၣ်တၢ်ဖိတၢ်လံၤလၢအပှ့ၤဒိၣ်ဒ်သိး တူယ့သ့ၣ်မ့ၢ်ဂ့ၤနီၤ, ဒီး sofa ခါဆ့ၣ်နီၤ တၢ်လၢဟံၣ်ပူၤဃီပူၤနီၤ, လီၢ်မံသ့ၣ်မတၤသ့ၣ်နီၤ. ဘၣ်မနုၤဃိလဲၣ်လၢကီၢ်လၤသူကီၢ်န့ၣ် ပှၤမ့ၢ်ဖျီဝဲဒၣ်အဖိမုၣ်တဂၤဂၤန့ၣ် ကဘၣ်ဟ့ၣ်ထွဲဝဲဒၣ် တၢ်လၢအဝဲသ့ၣ်ကိးဝဲဒၣ်လၢ dowry အစံးတၢ်န့ၣ်မ့ၢ်ဝဲဒၣ်ဒ်သိး ကဘၣ်ဟ့ၣ်ဝဲဒၣ်ကျိၣ်စ့တၢ်ထူးတၢ်တီၤဒိၣ်ဒိၣ်မုၢ်မုၢ်လၢ ပိာ်ခွါလၢအဟံးန့ၢ်ဝဲဒၣ်အဖိမုၣ်တဂၤနီၤ, မ့ၢ်ဝဲဒၣ်အဝဲသ့ၣ်အလုၢ်အလၢ်တခါမ့ၢ်နီၤ. အဃိန့ၣ် အယံာ်တဝဲန့ၣ် မ့ၢ်ဖျီဝဲဒၣ်သးလၢပိာ်မုၣ်တဂၤလၢအမိၢ်ပၢ်ရဲၣ်ကျဲၤန့ၢ်အီၤန့ၣ် ကန့ၢ်ဘၣ်ဝဲဒၣ်စ့ 2500 လၢ rupees တကးဒံးဘၣ် ကန့ၢ်ဘၣ်တၢ်ဖိတၢ်လံၤဒီဒူၣ်. အဃိန့ၣ် အဝဲန့ၣ် တၢ်သူၣ်လီသးကွံအိၣ်ဝဲဒၣ်လၢအသးလီဝဲဒၣ်ကျိၣ်စ့သ့ၣ်တဖၣ်န့ၣ် အဃိသတးန့ၣ် အဝဲအၢၣ်လီၤဝဲဒၣ်ဒီးဖျီဝဲဒၣ်အသးလၢပိာ်မုၣ်တဂၤန့ၣ် လၢဝ့ၢ်အဂၤတဖျၢၣ်, ဒီးတၢ်စံးတၢ်န့ၣ် အဝဲဖျီသးလၢပိာ်မုၣ်တဂၤန့ၣ်န့ၣ် ဖျိဖျိဖျါဖျါ တၢ်သ့တၢ်ဖျီတဝဲန့ၣ် ဖးဒိၣ်မုၢ်ဖးဒိၣ်လီၤ. ဒီးအဝဲဖျီသးဝံၤအီၤဒ်န့ၣ် အိၣ်သကိးဝဲဒၣ်လၢပိာ်မုၣ်တဂၤန့ၣ် ဒ်အမါအသိးလီၤနီၤ, ကဲအမါန့ၣ်ဧါ. အဃိသတးန့ၣ် ခဲအံၤန့ၣ် အယံာ်န့ၣ် အမါအိၣ်ဝဲဒၣ်ခံဂၤမ့ၢ်ဧါ. အဃိန့ၣ် အခီၣ်ထံးန့ၣ် အမါန့ၣ် အိၣ်ဘူးဝဲဒၣ်ဒီးဝ့ၢ်လၢ Ahmedabad ဖဲန့ၣ်လီၤ. ဘၣ်ဆၣ်ဒီးနီၤ ဝ့ၢ် Ahmedabad ဖဲန့ၣ်န့ၣ် အဝဲအမါခံဂၤတဂၤန့ၣ် အိၣ်စ့ၢ်ကီးဒၣ်ဖဲန့ၣ်. အဃိန့ၣ် အယံာ်န့ၣ် ဘၣ်ယိၣ်ဝဲဒၣ်လၢ မါခံဂၤအိၣ်လၢဝ့ၢ်တဖျၢၣ်ဃီဒ်န့ၣ်နီၤ ကသ့ၣ်ညါထွဲလိာ်သးဒီးတၢ်ကီတၢ်ခဲကကဲထီၣ်အဃိန့ၣ် အယံာ်တဝဲန့ၣ် အဝဲလဲၤပှ့ၤဝဲဒၣ်ဟံၣ်လၢအဝဲန့ၣ် Vadodara ဖဲန့ၣ် လၢဝ့ၢ်အဂၤတဖျၢၣ်တဝဲ, ဒီးလဲၤပျီအိၣ်ဝဲဒၣ်ဒီးအမါ Sweety နီၤ, လၢ Sweety တဝဲလဲၤအိၣ်ဝဲဒၣ်လၢဝ့ၢ်ဖဲန့ၣ်ဒၣ်ဝဲ, ဒီးတၢ်စံးဝဲဒၣ်န့ၣ် ဝ့ၢ်လၢ အယံာ်ပှ့ၤဟံၣ်ဒီးအိၣ်ဝဲဒၣ်ဒီး Sweety, ဒီးဝ့ၢ်လၢအဝဲအမါခံဂၤတဂၤအိၣ်ဝဲန့ၣ် စီၤစိဝဲဒၣ်န့ၣ် အမံၤလၢ် 70 အဃိန့ၣ်နီၤ အယံာ်တဝဲန့ၣ် အဝဲဟံးန့ၢ်ဝဲဒၣ်တၢ်ခွဲးတၢ်ယာ်လၢအကဲဝဲဒၣ်ပလံးဒံးဒီး တဲဝဲဒၣ်အမါဖိသၣ်လၢ အီနီၤ ယကဘၣ်လဲၤလၢမူဒါ ဘၣ်မံသ့ၣ်တသီခံသီဒ်န့ၣ်ဒီး လဲၤအိၣ်ဝဲဒၣ်လၢ Sweety အအိၣ်, မ့ၢ်ဝံၤန့ၣ်တဲဝဲဒၣ် Sweety လၢ အီနီၤ ယဘၣ်လဲၤလၢမူဒါလၢဝ့ၢ်အဂၤတဖျၢၣ် ယဘၣ်လဲၤမံတ့ၢ်ဝဲဒၣ်နီၤ တသီခံသီဒ်န့ၣ် ဒီးအဝဲလဲၤမံကဒီးဝဲဒၣ်လၢအမါခံဂၤတဂၤအအိၣ်ဒ်န့ၣ်, ဒီးတၢ်စံးဝဲဒၣ်လၢနီၤ အဝဲဟံးဝဲဒၣ် Sweety လၢ 2016 မ့ၢ်ဧါ, 2017 န့ၣ် အဝဲဟံးအမါခံဂၤတဂၤ, ဒီး 2018 တဝဲန့ၣ် အမါခံဂၤတဂၤန့ၣ် အဖိအိၣ်ဖျဲၣ်ဝဲဒၣ်အပိာ်မုၣ်တဂၤနီၤ, ဒီးလၢ 2019 မးန့ၣ် Sweety အဖိအိၣ်ဖျဲၣ်ဝဲဒၣ်နီၤ. အဃိန့ၣ်နီၤ တုၤမ့ၢ် အယံာ်တဝဲန့ၣ် ဃ့ၢ်ဝ့ၤဝီၤဝဲဒၣ်လၢဝ့ၢ်ခံဖျၢၣ်လၢမါခံဂၤအဘၢၣ်စၢၤဝဲအံၤန့ၣ် ယံာ်ယံာ်ဘျီန့ၣ် Sweety တဝဲန့ၣ်နီၤ စးထီၣ်ပာ်သူၣ်ပာ်သးဝဲဒၣ်အဝၤ အတၢ်အိၣ်သးသ့ၣ်တဖၣ်န့ၣ် လီၤဂာ်ဝဲဒၣ်လၢနီၤ တၢ်ခူသူၣ်ဝဲဒၣ်တမံၤ. အဃိသတးန့ၣ် Sweety တဝဲန့ၣ် မၢဝဲဒၣ်အသကိးတဝဲန့ၣ် ဃုသ့ၣ်ညါဝဲဒၣ်နီၤ အဝၤအဂ့ၢ်အကျိၤတဝဲနီၤ မ့ၢ်အလဲၤဖဲလဲၣ်က့ၤဖဲလဲၣ်ဒ်န့ၣ် မၢဝဲဒၣ်အသကိးတဝဲကွၢ်စူၣ်န့ၢ်ဝဲဒၣ်အီၤ, ဒီးန့ၣ်နီၤ အသကိးတဝဲန့ၣ် တဲပျးဝဲဒၣ်အီၤလၢ အယံာ်တဝဲန့ၣ် အမါအိၣ်ဝဲဒၣ်အသီတဂၤ ဒီးအမါန့ၣ်အဖိမုၣ်အိၣ်ဝဲဒၣ်တဂၤနီၤ. တုၤမ့ၢ်လၢ Sweety နၢ်ဟူဝဲဒၣ်တဘျီဃီန့ၣ်နီၤ အဝဲအသးဘၣ်ဒိက့ၤ ဘျီဒ်န့ၣ်နီၤ အဝဲသးပှံၢ်ထီၣ်ဒၣ်က့ၤနီၤ. ဘၣ်မနုၤဃိလဲၣ် ပိာ်ခွါလၢအအဲၣ်ဒီးအနာ်န့ၢ်ဝဲဒၣ်တဂၤအံၤန့ၣ် မၤဟးဂီၤဝဲဒၣ်အဝဲအတၢ်နာ်မ့ၢ်နီၤ. အဃိသတးန့ၣ် အယံာ်တဝဲန့ၣ်နီၤ လၢလါ June 4 သီဖဲန့ၣ်န့ၣ် အဝဲဟဲက့ၤလၢအမါလၢ Sweety အိၣ်တဝဲ, ဒီး Sweety တဝဲန့ၣ်နီၤ ကတိၤအါလိာ်သးတၢ်ဒီးအီၤနီၤ. Sweety တဲဝဲဒၣ်တၢ်အီၤဒ်အံၤနီၤ, နကဘၣ်လီၤဖးယၤနီၤ, နမ့ၢ်တလီၤဖးယၤဒီးန့ၣ်န့ၣ်နီၤ နကဘၣ်လီၤဖးဝဲဒၣ် နမါဖိသၣ်ဝဲန့ၣ်. ဘၣ်မနုၤဃိလဲၣ် ယဝၤလဲၤမံဒီးပိာ်မုၣ်အဂၤဒီး ဟဲက့ၤမံလၢယခီၣ်ထံးန့ၣ် ယတူၢ်ဝဲဒၣ်တပှဲၤဘၣ်နီၤ. Sweety တဲဝဲဒၣ်အီၤဒ်န့ၣ် Sweety တဝဲန့ၣ် တုၤမ့ၢ်အသ့ၣ်ညါလၢအယံာ်အမါအိၣ်ခံဂၤတဂၤ တကးဒံးဘၣ်န့ၣ် အဖိမုၣ်အိၣ်စ့ၢ်ကီးဝဲဒၣ်န့ၣ် အဝဲအသးဘၣ်ဒိဝဲဒၣ်ဖးဒိၣ်ညါဒီးအသးပှံၢ်ထီၣ်တၢ်က့ၤ. ဘၣ်မနုၤဃိလဲၣ် အဝၤ ပိာ်ခွါလၢအအၢၣ်လီၤလၢအအဲၣ်အီၤဒီးကဟုကယာ်ဒီး ကအိၣ်ဒီးတစိၤသးဒီး အဖျီသးဒီးအဝဲအံၤန့ၣ် မၤဟးဂီၤဝဲဒၣ်အဝဲ အတၢ်နာ်န့ၢ်အီၤ. အဃိသတးန့ၣ် တုၤမ့ၢ်လၢ AJ ဟဲက့ၤလၢဟံၣ်န့ၣ် Preeti တဝဲတဲဝဲဒၣ်အီၤနီၤ, နမါအိၣ်သီတဂၤမ့ၢ်ဧါ, ဘၣ်မနုၤဃိနတတဲပျးယၤလဲၣ်နီၤ, ဘၣ်မနုၤဃိလၢ နပာ်ခူသူၣ်ဝဲဒၣ်တၢ်ဂ့ၢ်တၢ်ကျိၤလဲၣ်, ဒီး ယကဲနမါတဝဲန့ၣ်နီၤ, ဘၣ်မနုၤဃိလၢနတဒုးသ့ၣ်ညါဆိဝဲဒၣ်နမိၢ်နပၢ်လဲၣ်နီၤ. AJ တဟီဒ်န့ၣ်နီၤ, အဝဲ လီအီၣ်ဝဲဒၣ်တၢ်တပူၤလၢၤဘၣ်နီၤ. အဃိသတးန့ၣ် Sweety တဲဝဲဒၣ်အီၤနီၤ, နကဘၣ်လီၤဖးဒီးယၤ, မ့တမ့ၢ်ဘၣ်န့ၣ် နကဘၣ်လီၤဖးဒီး နမါခံဂၤတဂၤဝဲန့ၣ်, နမ့ၢ်တလီၤဖးဒီးယၤဘၣ်ဒီး, မ့တမ့ၢ်ဒီး နမ့ၢ်တလီၤဖးဒီးအီၤဘၣ်ဒီး, ယကမၤဖျါထီၣ်ဝဲဒၣ်နဂ့ၢ်နကျိၤ ဒီးယကတဲပျးဝဲဒၣ်နမိၢ်နပၢ်ဒီး နမါခံဂၤတဂၤမိၢ်ပၢ်လၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤခဲလၢာ်နီၤ. ဖဲန့ၣ်န့ၣ်နီၤ RJ တဝဲန့ၣ် အဝဲပှံၢ်ထီၣ်တၢ်, အဝဲပှံၢ်ထီၣ်တၢ်ဘၣ်န့ၣ်နီၤ, အဝဲသူၣ်ကိၢ်သးဂီၤတၢ်က့နီၤ, တအဲၣ်ဒိးလီၤဖးဝဲဒၣ်ဒီးအမါခံဂၤတဂၤဘၣ်. ဘၣ်မနုၤဃိလဲၣ်, အဝဲမ့ၢ်လီၤဖးဝဲဒၣ်န့ၣ် အဘၣ်ဟ့ၣ်က့ၤဝဲဒၣ်စ့ခံကကွဲၢ်ဒီးယဲၢ်ကလီၢ်ဝဲန့ၣ်ခဲလၢာ်, တကးဒံးဘၣ်န့ၣ် ကယဲၢ်တၢ်လၢအဒိးန့ၢ်ဝဲဒၣ်လၢအဖျီသးဒီးပိာ်မုၣ်တဂၤန့ၣ် ဘၣ်ဟ့ၣ်က့ၤဝဲဒၣ်ခဲလၢာ်, လၢတၢ်န့ၣ်အဃိန့ၣ် အဝဲတအဲၣ်ဒိးလီၤဖးဝဲဒၣ်ဘၣ်နီၤ. ဖဲန့ၣ်န့ၣ်နီၤ RJ တဝဲန့ၣ် အဝဲကူၣ်ထီၣ်တၢ်နီၤ, ကူၣ်ထီၣ်ဝဲဒၣ်တၢ်လၢကမၤသံဝဲဒၣ်အမါနီၤ, ဒီးအဝဲလဲၤထံၣ်လိာ်သးဒီးအသကိးတဂၤ, အသကိးတဂၤန့ၣ်နီၤ အိၣ်စ့ၢ်ကီးဝဲဒၣ်ဒီး hotel တဖျၢၣ်နီၤ, ဒီးအဝဲတဲလိာ်ဝဲဒၣ်အသကိးမ့ၢ်နီၤ, ကဟဲကိးဟးဝဲဒၣ် Sweety လၢ hotel ဝဲအံၤ, မ့ၢ်ဝံၤန့ၣ် ကမၤသံဝဲဒၣ်အီၤဒီးကခူၣ်လီၤဝဲဒၣ်အီၤနီၤ. ဘၣ်ဆၣ်ဒီးနီၤ လၢလါ June 4 သီအနံၤတဝဲန့ၣ် RJ တဝဲနီၤ ဖဲလၢအလဲၤမံလၢအမါခံဂၤတဂၤဟံၣ်ဒီးဟဲက့ၤဝဲဒၣ်လၢ Sweety အအိၣ်န့ၣ် Sweety တဝဲအသးပှံၢ်ထီၣ်တၢ်, ဒီးအဝဲသ့ၣ်ခံဂၤအ့ၣ်လိာ်သးဒီးကတိၤအါလိာ်သးနီၤ, ဘၣ်လၢတၢ်ခံးဆၢကတီၢ်အဖိခွါန့ၣ်မံနီၤ. ဖဲန့ၣ်န့ၣ် Sweety တဝဲန့ၣ်နီၤ တဲဝဲဒၣ် RJ လၢအကမၤဖျါထီၣ်အဂ့ၢ်အကျိၤခဲလၢာ်, ဒီး RJ တဝဲန့ၣ် သးထီၣ်တၢ်ဒိၣ်ဒိၣ်န့ၣ်နီၤ မၤသံဝဲဒၣ်အမါနီၤ, စံၣ်သံဝဲဒၣ်အမါကိးဒီးအမါန့ၣ်နီၤ သံဝဲဒၣ်နီၤ. ဒီးအဝဲသးထီၣ်အဃိန့ၣ် အစံၣ်သံဖုးအမါ မၤသံအနီၢ်ကီၢ်န့ၣ် အဝဲဖျဲလီၤဃာ်ဝဲဒၣ်လၢ ကမၤသံဝဲဒၣ်အမါလၢလါ July အပူၤနီၤ. နာ်က့တတူၢ်ကလာ်အမါသံအီၤဒ်န့ၣ်နီၤ အဝဲကဘၣ်မၤဒၣ်ဒ်လဲၣ်နီၤ ဆိကမိၣ်ဝဲဒၣ်နီၤ. ဒီး တုၤလၢဂီၤခီန့ၣ်နီၤ အဝဲဘိၣ်ထီၣ်ဝဲဒၣ်အမါလၢ တၢ်ကံးညာ်နီၤ လၢ လီၢ်မံဒါဘိၣ်ထီၣ်ဝဲဒၣ်အမါ, မ့ၢ်ဝံၤန့ၣ် ဒုးအီၣ်ဒုးအီဝဲဒၣ်အဖိတၢ်ဝံၤန့ၣ် အဝဲကိးဝဲဒၣ် phone လၢအမါအဝဲၢ်ကၠီအအိၣ်, အမါအဝဲၢ်ကၠီန့ၣ် အမံၤမ့ၢ်ဒၣ် DJ နီၤ, ဒီးကိးဝဲဒၣ်အမါ အဝဲတၢ်န့ၣ် ကိးဝဲဒၣ်အယောက်ဖဒီးတဲဝဲဒၣ်နီၤ, မနၤကၢၣ်န့ၣ် သးအ့ၣ်လိာ်သးဒီး Sweety နီၤ, ဒီး Sweety သးထီၣ်တၢ်ဖးဒိၣ်ညါ, ဘၣ်ဆၣ်ဒီးလၢဂီၤခီန့ၣ် သးတထံၣ်ဝဲဒၣ် Sweety ဘၣ်နီၤ, မ့ၢ်အလဲၤဖဲလဲၣ် သးတသ့ၣ်ညါဘၣ်မ့ၢ်နီၤ. ဘျီန့ၣ် အပၢ်တ့ၢ်စ့ၢ်ကီးဝဲဒၣ်အဖိခွါနီၤ. ဖဲန့ၣ်န့ၣ်နီၤ RJ အမိၢ်အပၢ်တဝဲန့ၣ်နီၤ အဝဲသ့ၣ်ကိၢ်တၢ်ဂီၤတၢ်နီၤ, ဒီးဟဲဝဲဒၣ်နီၤ, တဲဒၣ်လၢအဝဲသ့ၣ်ကဟဲဝဲဒၣ်လၢ RJ အဟံၣ်တဝဲနီၤ, လၢ Sweety ဒီး RJ အိၣ်ဟံၣ်တဝဲ. ဖဲန့ၣ်န့ၣ် တၢ်စံးဝဲဒၣ်လၢအဝဲအမါအမိၢ်ပၢ်န့ၣ် ကဘၣ်ဟဲဒီးဝဲဒၣ်သိလ့ၣ်န့ၣ်နီၤ 3 နၣ်ရံၣ်ကျဲညါမ့ၢ်နီၤ. ဖဲန့ၣ်ဆၢကတီၢ်န့ၣ် RJ တဝဲန့ၣ် အဝဲ ကၠီၣ်ထီၣ်ဝဲဒၣ်အဖိခွါထၢနုာ်ဝဲဒၣ်လၢကါပူၤ, မ့ၢ်ဝံၤအီၤဒ်န့ၣ်နီၤ ယိၣ်ထီၣ်ဝဲဒၣ်အမါသံစိာ်ဒီးထၢနုာ်ဝဲဒၣ်လၢအကါလီၢ်ခံမ့ၢ်န့ၣ် လဲၤနီၣ်ဝဲဒၣ်လၢအသကိးတဂၤန့ၣ် အ hotel အိၣ်တၢ်လီၢ်, မ့ၢ်ဝံၤန့ၣ်နီၤ လဲၤခူၣ်လီၤဝဲဒၣ်အမါလၢ လဲၤခူၣ်လီၤဝဲဒၣ်အမါလၢအဝဲန့ၣ် တခူၣ်လီၤဘၣ်မ့ၢ်နီၤ, လဲၤပာ်ဝဲဒၣ်အမါလၢတၢ်သပှီၤကျါလၢ hotel အလီၢ်ခံတဝဲဒီး လူလီၤဝဲဒၣ်လၢ ရ့ၣ်နီၣ်သိအထံးမ့ၢ်နီၤ, ဓာတ်ဆီဒီးန့ၣ်နီၤ ဒွဲၣ်အူထီၣ်ဝဲဒၣ်ဖဲန့ၣ်, ဒွဲၣ်အူထီၣ်ဝဲဒၣ်ဖဲန့ၣ်ဝံၤဝံၤန့ၣ်နီၤ ဟဲက့ၤဒီး delete ကွံာ်ဝဲဒၣ် CCTV video, ဘၣ်မနုၤဃိလဲၣ် hotel န့ၣ် အိၣ်ဝဲဒၣ်ဒီး camera မ့ၢ်, ဒီး delete ကွံာ်ဝဲဒၣ် video ဒ်န့ၣ်သ့ၣ်တဖၣ်, ဒီး အဝဲဟဲက့ၤဝဲဒၣ်လၢဟံၣ်ဒီး အိၣ်ခိးလီၤဝဲဒၣ်အယောက်ဖဒီး အမံၤပှၢ်သ့ၣ်အခိၣ်မ့ၢ်နီၤ. တယံာ်ဘၣ်န့ၣ်နီၤ အယောက်ဖဒီးအမံၤပှၢ်သ့ၣ်နီၤ စံးတၢ်န့ၣ် Sweety အမိၢ်ပၢ်သ့ၣ်ဟဲတုၤဒီး အဝဲသ့ၣ်န့ၣ်နီၤ သံကွၢ်ဝဲဒၣ် ဘၣ်မနုၤဃိလၢ Sweety ဘၣ်ဟးကန့ၣ်လဲၣ်နီၤ. ညီနုၢ်န့ၣ် အဝဲ မ့ၢ်ဟါန့ၣ် အကိာ်ဃုာ်ဒီးအဖိခွါထီဘိလီၤမ့ၢ်နီၤ, တပာ်တ့ၢ်အဖိနီတဘျီဘၣ်. လၢတၢ်န့ၣ်အဃိန့ၣ် အမိၢ်ပၢ်သ့ၣ်ဝဲန့ၣ် ကိၢ်တၢ်ဂီၤတၢ်နီၤ. ဘၣ်ဆၣ်ဒီးအမိၢ်ပၢ်ဒ်န့ၣ် နာ်န့ၢ်ဝဲဒၣ် AJ ခီဖျိလၢ AJ တဝဲမ့ၢ်ဝဲဒၣ် ပလံးတဂၤအဃိန့ၣ် အဝဲသ့ၣ် နာ်ဝဲဒၣ်လၢ အမၤဖိတဝဲန့ၣ် ကဃုန့ၢ်ဝဲဒၣ်အဖိမုၣ်မ့ၢ်နီၤ. Sweety အမိၢ်ပၢ်တဝဲန့ၣ် က့ၤကိးဝဲဒၣ် Sweety အဖိခွါ ခီဖျိလၢအသ့ၣ်ညါဝဲဒၣ်လၢ အမၤဖိတဝဲန့ၣ်နီၤ တမ့ၢ်လၢကွၢ်ထွဲဝဲဒၣ်အဖိ ကသ့ဘၣ် ခီဖျိလၢအဘၣ်ဃုဝဲဒၣ်အမါမ့ၢ်နီၤ. ဖဲန့ၣ်န့ၣ်နီၤ အဝဲသ့ၣ်လူၤဃုဝဲဒၣ် Sweety လဲၤလူၤလီၤ လီၤဆီဒၣ်တၢ် Sweety အဝဲၢ်ကၠီတဝဲ လူၤဆဲးကျၢလူၤဃုသ့ၣ်ညါဝဲဒၣ်အသကိးသ့ၣ်တဖၣ် ဘၣ်ဆၣ်ဒီး အသကိးသ့ၣ်တဖၣ်တဲလၢတထံၣ်ဝဲဒၣ် Sweety နီတဂၤဘၣ်. ဒီး Sweety တဝဲန့ၣ်နီၤ ဟးလီၤမၢ်ဝဲဒၣ်လၢ လါယူၤ 5 သီမ့ၢ်နီၤ ဒ်အဝဲန့ၣ် RJ ပာ်ဖျါထီၣ်ဝဲဒၣ်အသိးနီၤ. ဘၣ်ဆၣ်ဒီးနီၤ တၢ်စံးဝဲဒၣ်တုၤလီၤလၢလါယူၤ 9 သီလံန့ၣ်နီၤ RJ တဝဲန့ၣ် တလဲၤပာ်ဖျါထီၣ်ဝဲဒၣ်အမါလီၤမၢ်ဂ့ၢ်လၢပလဲၤအအိၣ်ဘၣ်နီၤ. ဖဲန့ၣ်န့ၣ်နီၤ တုၤမ့ၢ်လၢအဝဲန့ၣ် Sweety အကၠီသ့ၣ်ညါန့ၣ် အဝဲကမၢကမၣ်ဘၣ်သးနီၤ. ဘၣ်မနုၤဃိလၢနမါလီၤမၢ်ဒီတကးညါန့ၣ် နတလဲၤပာ်ဖျါလၢပလဲၤဘၣ်လဲၣ်. ဖဲန့ၣ်အဝဲသံကွၢ်ဝဲဒၣ်အယောက်ဖနီၤ, နတလဲၤပာ်ဖျါလၢပလဲၤအိၣ်ယၤနီၤ, ပလဲၤမ့ၢ်ဃုစၢၤန့ၣ်နီၤ ကထံၣ်န့ၢ် Sweety ဆိဆိမ့ၢ်နီၤ. ဖဲန့ၣ်န့ၣ် RJ တဲဝဲဒၣ်တလိၣ်ဘၣ်နီၤ, သးဃုဝဲဒၣ်လၢာ်ဂံၢ်လၢာ်ဘါလီၤမ့ၢ်နီၤ. ဘၣ်ဆၣ်ဒီး Sweety အကၠီတဝဲန့ၣ်နီၤ လဲၤဝဲဒၣ်လၢပလဲၤအအိၣ်လၢ Ahmedabad ဖဲန့ၣ်, ဒီးပာ်ဖျါထီၣ်ဝဲဒၣ်လၢအဒ့မုၣ် Sweety တဝဲန့ၣ် ဟးလီၤမၢ်ဝဲဒၣ်လၢ လါယူၤ 5 သီ 2021 လၢဂီၤခီနီၤ, ပာ်ဖျါထီၣ်ဝဲဒၣ်ဒ်န့ၣ်နီၤ. ဖဲန့ၣ်အဆၢကတီၢ်န့ၣ် ပလဲၤအခိၣ်တဝဲသ့ၣ်ညါဝဲဒၣ်လၢ Sweety အဝၤမ့ၢ်ဝဲဒၣ် RJ အဃိသတးန့ၣ် ပလဲၤတဝဲန့ၣ် ကိးဒီး ကိးဝဲဒၣ် RJ ဒီးသံကွၢ်သံဒိဝဲဒၣ်တၢ်ဂ့ၢ်တၢ်ကျိၤနီၤ. သံကွၢ်ဝဲဒၣ်လၢ မ့ၢ်နသ့ၣ်ညါဝဲဒၣ်လၢ အဝဲန့ၣ် ဘၣ်မနုၤဃိလၢ Sweety ဟးဒ်လဲၣ်ဧါ. ဒီးအဝဲတဲဝဲဒၣ် အၢဒီး အပူၤကွံာ်တနၤန့ၣ် အဝဲအ့ၣ်လိာ်သးဒီးယၤ ပကတိၤအါလိာ်သးတၢ်အဃိန့ၣ် လၢခံတဂီၤန့ၣ် အဝဲဟးလီၤမၢ်လီၤအလဲၤဖဲလဲၣ်က့ၤဖဲလဲၣ်န့ၣ် တသ့ၣ်ညါထွဲဘၣ်. RJ တဝဲန့ၣ် အဝဲတဲဆၢဝဲဒၣ်ဒ်န့ၣ်, ဒီး ဖဲန့ၣ်န့ၣ်နီၤ ပှၤဘိးဘၣ်ရၤလီၤဝဲဒၣ်လၢ Sweety ဟးလီၤမၢ်ဝဲဒၣ်အဂ့ၢ်နီၤ, လၢ social media ပူၤသ့ၣ် လၢတၢ်ကစီၣ်သန့သ့ၣ်န့ၣ် ပာ်ဖျါထီၣ်ဝဲဒၣ်လၢ Sweety ဟးလီၤမၢ်အဂ့ၢ်. ဖဲန့ၣ်န့ၣ် တနံၤတဝဲန့ၣ် ပလဲၤဒိးန့ၢ်ဘၣ်ဝဲဒၣ်ပှၤကိးအ phone နီၤ, ပှၤကိး phone တဂၤန့ၣ် တပာ်ဖျါထီၣ်ဝဲဒၣ်အမံၤအသးဘၣ်, ဒီးတဲပၠးဝဲဒၣ်ပလဲၤလၢအထံၣ်န့ၢ်ဝဲဒၣ် ပှၤသံစိၤအအူအီၤ လၢ hotel တဖျၢၣ်အလီၢ်ခံသပှီၤကျါတဝဲနီၤ. ဒီးဖဲန့ၣ်န့ၣ်နီၤ ပလဲၤတဝဲလဲၤဝဲဒၣ် ဒီးလဲၤကွၢ်ဝဲဒၣ်ပှၤတဂၤန့ၣ်နီၤ အအူအီၤဖးအါညါအဃိန့ၣ် အကဲဝဲဒၣ်အပိာ်မုၣ်အပိာ်ခွါဒၣ်လဲာ်န့ၣ် တသ့ၣ်ညါလၢၤဘၣ်မ့ၢ်နီၤ, ခီဖျိလၢအဟးဂီၤမဲာ်သၣ်သ့ၣ်ဒီး အမိၢ်ပှၢ်က့ၢ်ဂီၤသ့ၣ်န့ၣ် ဟးဂီၤခဲလၢာ်. ဘၣ်ဆၣ်ဒီးန့ၣ် ပလဲၤထံၣ်န့ၢ်ဝဲဒၣ်ထံဖှံးနီၤ, အဝဲန့ၣ်ထံဖှံးဒီးသ့ၣ်ညါဝဲဒၣ်လၢနီၤ ပှၤဖျီၣ်ထံဖှံးန့ၣ် ထံဖှံးန့ၣ် ကမ့ၢ်ဝဲဒၣ်မနုၤလဲၣ် ပိာ်မုၣ်လီၤမ့ၢ်ဧါ. ဒီးဖဲန့ၣ်န့ၣ် ပလဲၤထံၣ်စ့ၢ်ကီးဝဲဒၣ် တၢ်ဃံတၢ်ကွဲးသ့ၣ်တဖၣ် ဒီးထံၣ်စ့ၢ်ကီးဝဲဒၣ်မဲယဲၢ်ဘ့ၣ်နီၤ, ဒီးပလဲၤဟံးန့ၢ်ဝဲဒၣ်တၢ်သ့ၣ်တဖၣ်န့ၣ် လၢကပာ်ဝဲဒၣ်တၢ်အုၣ်ကီၤခဲလၢာ်ခဲဆ့, ဒီးပလဲၤန့ၣ် ကိးဝဲဒၣ် Sweety အကၠီ ဒီးကိးစ့ၢ်ကီးဝဲဒၣ် RJ တဝဲ, ဒီးတုၤမ့ၢ်လၢ RJ ဒီး Sweety အကၠီ ဟံၣ်ဖိဃီဖိသ့ၣ်လဲၤကွၢ်န့ၣ်နီၤ အဝဲသ့ၣ်ဖုသံပျီၢ်သံဝဲဒၣ်, ဘၣ်ဆၣ်ဒီးမ့ၢ်အမ့ၢ် Sweety ဧါတမ့ၢ်ဧါန့ၣ် ပှၤတသ့ၣ်ညါလီၤတံၢ်ဒံးဘၣ်. အဃိန့ၣ် ပလဲၤတဝဲန့ၣ် လၢကစံးကွၢ်ဝဲဒၣ်အဂီၢ်နီၤ က match ဝဲဒၣ် DNA အဂီၢ်န့ၣ် အဝဲသ့ၣ်မၤန့ၢ်ဝဲဒၣ် Sweety အဖိခွါအ DNA မ့ၢ်နီၤ, ဒ်သိးအသူၣ်အံၤမ့တမ့ၢ်အခိၣ်ဆူၣ်ဧါနီၤ တမံၤမံၤမ့ၢ်နီၤ, ဒီးလဲၤစံးကွၢ်ဝဲဒၣ်နီၤ, ဒီးဖဲန့ၣ်အဆၢကတီၢ်န့ၣ် ပလဲၤတဝဲန့ၣ်နီၤ သံကွၢ်သံဒိဝဲဒၣ် RJ တဝဲ ဘၣ်ဃးလၢအမါအဂ့ၢ်အကျိၤ ဘၣ်ဆၣ်ဒီး RJ တဝဲန့ၣ် တတဲဝဲဒၣ်အါအါဂီၢ်ဂီၢ်ဘၣ်. ဘၣ်ဆၣ်ဒီးနီၤ ပလဲၤတဝဲန့ၣ် ပာ်သူၣ်ပာ်သးဝဲဒၣ်တမံၤနီၤ, လၢပှၤအါဂၤတဝဲန့ၣ် သူၣ်အုးသးအုးဝဲဒၣ်န့ၣ် မ့မ့ၢ်ဝဲဒၣ် RJ တခီန့ၣ် တလီၤဂာ်လၢအသးအုးဝဲဒၣ်ထဲထဲန့ၣ်ဘၣ်နီၤ, ပာ်ဖျါထီၣ်ဝဲဒၣ်လၢအတသးအုးဝဲဒၣ်ထဲန့ၣ်ဘၣ်မ့ၢ်နီၤ. အဃိန့ၣ် ပလဲၤတဝဲန့ၣ် ကမၢကမၣ်စ့ၢ်ကီး, ဘၣ်ဆၣ်ဒီးနီၤ တုၤမ့ၢ်လၢအစံးကွၢ်ဝဲဒၣ်ဝံၤအီၤန့ၣ် တၢ်ဆၢန့ၣ်ဖျါထီၣ်ဝဲဒၣ်လၢ ပှၤလၢအသံလၢမ့ၣ်အူအီၣ်တဂၤန့ၣ် အမ့ၢ်စဲးဃဲးဝဲဒၣ် Sweety Patel န့ၣ်လီၤ. ဖဲန့ၣ်န့ၣ် Sweety အဝဲၤကၠီဒီးအမိၢ်သ့ၣ်တဖၣ်န့ၣ်နီၤ သူၣ်အုးသးအုးနီၤ ဖးဒိၣ်ညါလၢ Sweety တဝဲန့ၣ်နီၤ မ့ၢ်မတၤမၤသံဝဲဒၣ်အီၤဆူၣ်မဲာ်ကဲၤမဲာ်ဒံးတဂၤလဲၣ်နီၤ အဝဲသ့ၣ်တနၢ်ပၢၢ်ဝဲဒၣ်ဘၣ်. လၢလါ July 24 သီ 2021 န့ၣ်နီၤ ပလဲၤတယာ်ဝဲဒၣ်လၢတၢ်အုၣ်ကီၤဖီခိၣ်ဒီးတၢ်မၤသးခဲလၢာ်နီၤ circumstance နီၤ တၢ်ဆၢကတီၢ်တၢ်အိၣ်သးအဖီခိၣ်န့ၣ် သ့ၣ်ညါဝဲဒၣ်လၢပှၤမၤသံဝဲဒၣ် Sweety န့ၣ် ကဘၣ်မ့ၢ်ဝဲဒၣ် AJ လီၤ. ဖဲန့ၣ်ပလဲၤဖီၣ်ဝဲဒၣ် AJ တဝဲ ဒီးဖီၣ်ဃုာ်စ့ၢ်ကီးဝဲဒၣ်အသကိးလၢအမံၤမ့ၢ်ဒၣ် Kerisi တဂၤဃီလၢအအိၣ်ဒီး hotel လၢအမၤစၢၤဝဲဒၣ် AJ လၢကလဲၤ ပာ်ခူသူၣ်အမါကၠိၣ်ဒီးဒွဲၣ်အူအမါကၠိၣ်ဖဲန့ၣ်မ့ၢ်နီၤ. ဘၣ်မနုၤဃိလဲၣ် ပလဲၤသ့ၣ်ညါထွဲဒၣ်လၢအဝဲသ့ၣ်ခံဂၤဒွဲန့ၣ် delete ကွံာ်ဝဲဒၣ် video လၢ hotel ဝဲန့ၣ် လၢတၢ်တနံၤဝဲန့ၣ် တၢ်ကဲၤထီၣ်ဝဲန့ၣ် အဃိန့ၣ်နီၤ ပလဲၤတဝဲန့ၣ် ကိးဝဲဒၣ် AJ နီၤ ဖီၣ်ဝဲဒၣ်မ့ၢ်နီၤ မ့ၢ်ဝံၤန့ၣ် သံကွၢ်ဝဲဒၣ်တၢ်နီၤ interrogate ဝဲဒၣ် ဒီး AJ တဝဲန့ၣ် တဲလံၣ်အီၤလီဝဲဒၣ်တၢ်ကျိၤကျဲတဘၣ်လၢၤဘၣ်အဃိန့ၣ် အဝဲအၢၣ်လီၤဝဲဒၣ်လၢ လါယူၤ 4 သီဟါခီန့ၣ် အဝဲမၤသံဝဲဒၣ်အမါ ဖဲလၢအဝဲသ့ၣ်ခံဂၤကတိၤအါလိာ်သးတၢ် အမါတဝဲန့ၣ်နီၤ သးထီၣ်ဝဲဒၣ်အီၤလၢအဝဲဟံးဝဲဒၣ်အမါခံဂၤတဂၤဖီခိၣ်တကးဒံးဘၣ်န့ၣ် ပာ်ခူသူၣ်ဝဲဒၣ်နီၤ အဖျီသးဒီးအမါအဂ့ၢ်အကျိၤမ့ၢ်ဂ့ၤ ဒီး Sweety တဝဲန့ၣ် အဲၣ်ဒိးလီၤဖးဒီးန့ၣ် AJ တဝဲတအဲၣ်ဒိးလီၤဖးဘၣ်. Sweety မၢအလီၤဖးဝဲဒၣ်အမါဖိသၣ်ဂၤဒီး တအဲၣ်ဒိးလီၤဖးစ့ၢ်ကီးဘၣ်. ခီဖျိလၢ AJ န့ၣ် သူၣ်လီၤသးကွံဝဲဒၣ်တၢ်ဒီး အဲၣ်ဒိးဖၢဘံၣ်ဖၢဘၢဝဲဒၣ်တၢ်ကမၣ်အဃိန့ၣ် မၤသံကွံာ်ဝဲဒၣ် Sweety န့ၣ်လီၤ. ဒီးတၢ်စံးဝဲဒၣ် ခဲခဲအံၤန့ၣ် AJ တဝဲဒီးအသကိးတဝဲန့ၣ် ဘၣ်တၢ်ဒၢနုာ်ဝဲဒၣ်လၢဃိာ်ပူၤ ဒီးအဝဲသ့ၣ်အိၣ်ခိးဝဲဒၣ်လၢ တၢ်ကဟ့ၣ်လီၤဝဲဒၣ်တၢ်စံၣ်ညီၣ်န့ၣ်လီၤ. အဃိန့ၣ် ယဆိကမိၣ်ဒ်အဝဲကလီၤဘၣ်တၢ်စံၣ်ညီၣ်တစိၤသးဒီးကလီၤတံၢ်ဝဲဒၣ်လီၤ လၢအမၤသံဝဲဒၣ်အမါဝဲအဖီခိၣ်န့ၣ်လီၤ. အဃိန့ၣ် ဒီပုၢ်ဝဲၢ်သုကနၣ်မ့ၢ်မုာ်န့ၣ် subscribe စ့ၢ်ကီးဝဲဒၣ်လၢ YouTube channel ဖီလာ် share စ့ၢ်ကီးဝဲဒၣ် video ဝဲအံၤ ဒီးကွဲးလီၤစ့ၢ်ကီးဝဲဒၣ် comment န့ၣ်တက့ၢ်. တၢ်ဘျုး.